ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, အဲၣ်ဒိးဒုးသ့ၣ်ညါသုတၢ်ကစီၣ်တစဲးဖိ, အဝဲ တနံၤညါအံၤန့ၣ် တၢ်ဂ့ၢ်တၢတခါန့ၣ် ပယီၤခးကမၣ်လိာ်အသး, ပယီၤခးကမၣ်လိာ်သး, နီၣ်ဂံၢ်ခံခါတခါန့ၣ် အဝဲ သုးက့ဃုအတၢ်ကစီၣ်အတၢ်ပိာ်ထွဲ, နီၣ်ဂံၢ်သၢခါတခါန့ၣ် သုးက့ယဲၢ်ခးပယီၤ, နီၣ်ဂံၢ်လွံၢ်ခါတခါန့ၣ် သုးက့တၢခးပယီၤ. အဃိသတးန့ၣ် ပှဲၤဖိအဲၣ်ဒိးဒုးသ့ၣ်ညါသု, အဝဲ တၢ်လၢယအဲၣ်ဒိးတဲန့ၣ် အဝဲ သုးက့ဃုမဟါန့ၣ်မ့ၢ်နီၤ, သုးက့ဃုမဟါန့ၣ် အဝဲသုးရ့ၣ် 18 ထီၣ်န့ၢ်ဝဲဒၣ်ပယီၤတၢ်လီၢ်တတီၤ, အဃိသတးန့ၣ် ဖီၣ်န့ၢ်သမူဝဲဒၣ်အဂၤ 10 ဘျဲၣ်လၢ 20 မ့ၢ်နီၤ, ဒီးမၤန့ၢ်ဝဲတၢ်စုကဝဲၤန့ၣ် ဒီးဒီထွဲလီၤ. အဃိသတးန့ၣ် ပသ့ၣ်ညါပထံၣ်ဘၣ်အီၤလီၤ. ဒီးအဝဲန့ၣ်န့ၣ် တၢ်လၢပကဘၣ်ပာ်သူၣ်ပာ်သးတခါန့ၣ် ဘၣ်မနုၤဃိလၢ ပုၢ်ဝဲၢ်တနီၤနီၤန့ၣ် တဲဝဲဒၣ်လၢပယီၤန့ၣ် မၤသံခဲလၢာ် မၤသံခဲလၢာ်, အဃိသတးန့ၣ် မ့ၢ်မးန့ၣ် ဘၣ် မ့ၢ် နာ်က့န့ၣ် ဆိကမိၣ်တခါ ပှၤအိၣ်ထီၣ်ဒ်အဂၤ 10 ဘျဲၣ် 20 န့ၣ် ဘၣ်မနုၤဃိလၢပှၤလဲၤဖီၣ်တၢ်ဒိခီၣ်ဖီၣ်သးတခါလၢာ်ကျိဘၣ်လဲၣ်န့ၣ် ပဃုသ့ၣ်ညါအါထီၣ်က့ၤတၢ်ဂ့ၢ်အဝဲန့ၣ် တၢတခါ, ခံခါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲပယီၤခးကမၣ်လိာ်သး, ပယီၤခးကမၣ်လိာ်သးန့ၣ် မ့ၢ်ဝဲဒၣ်တၢ်လီၢ်န့ၣ် လၢမကွ့ခီပၤ, မကွ့ခီပၤန့ၣ် အဝဲဘၣ်အိၣ်လၢကွဲးမၠဲၣ်မၠိၣ်နဲၣ်မ့ၢ်နီၤ, မၠဲၣ်အဝ့ၢ်ပူၤန့ၣ် အဝဲပယီၤန့ၣ် ဖဲန့ၣ်အခါန့ၣ် မၤခးကမၣ်လိာ်သးကလဲၣ်တသ့ၣ်ညါဘၣ်, အဆိကမိၣ်ကမၣ်လၢ PDF အနီၢ်နီၢ်ပှၤလဲၤခိးဝဲဒၣ်ဘၣ်မ့ၢ်နီၤ, ဖဲန့ၣ်အခါဒီးသုးပယီၤန့ၣ်ကွဲးဒၣ်လၢ သုးရ့ၣ်ယါကွဲးယဲၢ် သုးရ့ၣ်ယဲၢ် နုာ်လီၤခးဝဲဒၣ် ဒီးတၢ်လၢဘၣ်န့ၣ်မ့ၢ်နီၤ, နုာ်လီၤခးဝဲဒၣ်ပှၤခိးဘၣ်, မၤခးကမၣ်မ့ၢ်နုာ်လီၤခးဒၣ်လၢဘၣ်ဝဲဒီး ပှၤသံဝဲဒၣ်လွံၢ်ဂၤ သံဝဲဒၣ်လၢ ဘၣ်မဲာ်ညါန့ၣ်ခံဂၤ, ဒီးအဝဲက့ၤသံဝဲဒၣ်ဘၣ်ကပၤန့ၣ်ခံဂၤ, ဒီးသုးသ့ၣ်တဖၣ်န့ၣ် နုာ်လီၤဒၣ်ဆူ အဝဲန့ၣ်ဘၣ်ပူၤ, ဒီးဟံးဝဲဒၣ်ကျိၣ်စ့သ့ၣ်တဖၣ်န့ၣ်လီၤ. အဝဲန့ၣ်တခါ, ဆူညါတထံၣ်န့ၣ် အဝဲ သုးက့ဃုယံာ်လီၤ. သုးက့ဃုန့ၣ် အဝဲဖဲအပူၤကွံာ်မဟါန့ၣ် တုၤလၢပှၤထီၣ်ဝဲဒၣ်တၢ်လီၢ်ဝံၤဒီးပှၤမၤန့ၢ်ဝဲဒၣ်ဝံၤန့ၣ် ဒုၣ်ဒါ အိၣ်ဝဲဒၣ်တကရူၢ်, မ့ၢ်ကပၤဒီး BGF တပၤဒီးတသ့ၣ်ညါဘၣ်နီၤ, အိၣ်ဝဲဒၣ်ပှၤ အဂၤ 30 ဘျဲၣ်, ဒီးကျိဒီးတၢ်ပီးတၢ်လီ, ဒီးအဝဲန့ၣ်ဟဲက့ၤဟ့ၣ်လီၤကွံာ်အသးဆူ အဝဲန့ၣ်သုးက့ဃုအကျါ, အဝဲန့ၣ်ယထံၣ်လၢတၢ်ကစီၣ်တခါပှၤကွဲးဒၣ်လၢ အဝဲဒီပုၢ်ဝဲၢ်လ့ထိ အ Facebook ပူၤနီၤ, အဝဲကွဲးဖျါထီၣ်ဝဲဒၣ်ဒ်န့ၣ်, အဃိသတးန့ၣ်န့ၣ် မ့ၢ်တၢ်တခါလၢအလီၤဆိကမိၣ်, မ့ၢ်တၢ်တခါလၢအလီၤဆိကမိၣ် ဒီးပဘၣ်ဆိကမိၣ်သကိး, ပဘၣ်ဆိကမိၣ်လၢ ပှၤတဂၤန့ၣ်မၤတၢ်ဒ်န့ၣ်ဒီး ပတထံၣ်အသး ပတထံၣ်အဖီ, ကန့ၣ်မ့ၢ်ဒီး ဆိကမိၣ်တဂ့ၤမ့ၢ်နီၤ. ဒ်သိးပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်ဒီး ပကဆိကမိၣ်သကိးတၢ်ဂ့ၢ်ဝဲန့ၣ်, သၢခါတခါန့ၣ်, သၢခါတခါသး, လၢလီၢ်ခံခါန့ၣ် အဝဲ လၢသုးက့တၢ, တဂီၤညါန့ၣ် သုးက့တၢန့ၣ် ခီဖျိလၢအဝဲန့ၣ်န့ၣ် ပယီၤသ့ၣ်တဖၣ်လ့ၣ်လိၤဝဲဒၣ်လၢဟးဝ့ခိၣ်, ဒီးခီဖျိလၢအဝဲန့ၣ်န့ၣ် ကီၢ်သူလ့ၤဖိလံၤ အပၢၢ်ဆၢတၢ်ဖိ KNLA သ့ၣ်တဖၣ်ဒီး KND ပာ်ဖှိၣ်လိာ်သး, ဒီး PDF သ့ၣ်တဖၣ် နုာ်လီၤပာ်ဖှိၣ်လိာ်သးဒီး ခီပညီန့ၣ် ခးဆိဝဲဒၣ်ယွဲဝဲဒၣ် ဒီးယထံၣ်လၢတၢ်ဂီၤအပူၤန့ၣ် ဒီပုၢ်ဝဲၢ်တဂၤပာ်ထီၣ်ဝဲမ့ၢ်နီၤ, အပာ်ထီၣ်ဝဲအဃိသတးန့ၣ် အိၣ်ဒီးတၢ်ဂီၤမူမတၤလီၤ, ယဟံးန့ၢ် credit လီၤ. အဝဲန့ၣ်ဒီးတမ့ၢ်လၢယဟံးန့ၢ်တၢ်ဂီၤမူဘၣ်, အဝဲန့ၣ် နုာ်လီၤခးဆိဝဲဒၣ်အဃိသတးန့ၣ်န့ၣ် အဝဲ သံ ပှၤသံဒီး ပှၤသံတၢ်မနုၤတကွဲးဖျါ ကွဲးလီၤလၢမၤဟးဂီၤဝဲအတၢ်အကါ, ပကတဲအကါသ့ၣ်တဖၣ်မ့ၢ်နီၤ, မၤဟးဂီၤကွံာ်ဝဲ အတၢ်ဘျ့ကလံၣ်မ့ၢ်နီၤ, ဆူညါထံၣ်န့ၣ် အဝဲသုးက့ယဲၢ် ခးသံဝဲဒၣ် ဒုၣ်ဒါပယီၤဃိးဂၤ, တၢ်ကစီၣ်ဝဲန့ၣ်န့ၣ် ပမ့ၢ်ထံၣ်ဘၣ်လၢမုၢ်တြီၢ် News စ့ၢ်ကီးဒီးပာ်ဖျါဝဲ, ဒီးတကးဒံးဘၣ်န့ၣ် ပမ့ၢ်ထံၣ်ဘၣ်စ့ၢ်ကီးလၢအဝဲန့ၣ် ပမ့ၢ်ထံၣ်ဘၣ်စ့ၢ်ကီးလၢအဝဲန့ၣ် ခေတ်သစ် Media ဒီးပာ်ဖျါဝဲ, ဒုၣ်ဒါန့ၣ် အကွဲးဒီးတၢ်လီၢ်တၢ်ကျဲခဲလၢာ်လီၤ, ယတတဲလၢၤဘၣ်. အခီပညီန့ၣ် အဝဲ ဒုၣ်ဒါန့ၣ်သံဝဲဒၣ်လၢသုးက့ယဲၢ် အစုပူၤန့ၣ်ဃိးဂၤန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်လီၢ်တၢ်ကျဲလၢ ပကတဲဒ်သိးသုးက့တနီၤနီၤန့ၣ် ခဲန့ၣ် တၢ်ဒုးတၢ်ယၤန့ၣ်အိၣ်မးမးလီၤ. ခီဖျိလၢအဝဲန့ၣ် ပှၤ ခီပညီန့ၣ် တၢ်မၤခဲလၢာ်န့ၣ် ဒ်သိးတၢ်ကစီၣ်မ့ၢ်ဂ့ၤ ပှၤကထုးထီၣ်ဝဲဒၣ် တၢ်ဂ့ၢ်တၢ်ကျိၤမ့ၢ်ဂ့ၤန့ၣ် အိၣ်ဒီးအကါအသးမ့ၢ်နီၤ, အိၣ်ဒီးတၢ်ပာ်ပနီၣ် တၢ်လၢကြၢးထုးထီၣ်တကြၢးထုးထီၣ် တၢ်လၢကြၢးမၤတကြၢးမၤ တၢ်လၢ ကြၢးတဲတကြၢးတဲအၢတၢ်သ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ လၢအဝဲန့ၣ် ပတဲလဲၣ် KNU အတၢ်ကရၢကရိ အတၢ်ကရၢကရိ လၢထံကီၢ်ခိၣ်နၢ်တၢ်ကရၢကရိ လၢကီၢ်သူလ့ၤထံကီၢ်ခိၣ်နၢ်တၢ်ကရၢကရိသ့ၣ်တဖၣ် ပာ်လီၤဃာ်ဝဲဒၣ်န့ၣ် အိၣ်ဝဲဒၣ်လီၤ. အဃိသတးန့ၣ် ပှၤဘၣ်လူၤပိာ်ထွဲအီၤ ဒီးတၢ်လၢအကြၢးတဲဒီးပှၤတဲ တၢ်လၢတကြၢးတဲဒီးပှၤတတဲဘၣ်သ့ၣ်တဖၣ်န့ၣ် ဒိၣ်ဒိၣ်မးနီၤ. တၢ်ကစီၣ်ဒုးမ့ၢ်ပာ်ဖျါထီၣ်လၢ Facebook တသိး သုဝဲတနီၤနီၤဒုး အအိၣ်ကိးမုၢ်နံၤလီၤ Facebook ပှဲၤလီၤ. ယအဲၣ်ဒိးတဲမး အဃိသတးန့ၣ် ပကနၢ်ပၢၢ်သကိး တဂၤလၢလီၢ်ကျဲသနၢၣ်ဒီးမၤသကိး လၢယံၤဒီးမၤတမံၤ လၢအဘူးဒီးမၤတမံၤ လၢကီၢ်ဆၢဒီးမၤတမံၤ လၢကီၢ်ပူၤဒီးမၤတမံၤ လၢတၢ်မဲာ်ညါဒီးမၤတမံၤ န့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢ ပကြၢးပာ်သူၣ်ပာ်သး ဒီးပကြၢးမၤသကိးတၢ် ဒီးပကြၢးလဲၤသကိးဆူညါ ဒီးပကြၢးအိၣ်ဆၢထၢၣ်ဂၢၢ်ကျၢၤဒ်ပှၤတကလုာ်အသိး မ့ၢ်ဃိဒီးပပာ်ကမၣ်လိာ်ပသးန့ၣ် အခီပညီတအိၣ်ဘၣ်မး ယၤတဂၤယဲဒၣ်ထံၣ် ပမ့ၢ်အ့ၣ်လိာ်တိၢ်နါပသးဒီးဒုၣ်ဒါသးခု နမ့ၢ်လီၤဖးဒီးဒုၣ်ဒါသးခု နဆိၣ်လိာ်နသးဒီးဒုၣ်ဒါသးခု ပဆိၣ်လိာ်ပသးဒီးပကီၢ်တလဲၤဒီး ပအ့ၣ်လိာ်ပသးဒီးပဒုၣ်ပဒါတသံဘၣ်. ထဲတမံၤလၢဒုၣ်ဒါကသံဒီးပကီၢ်ကလဲၤထီၣ် ပကီၢ်ကန့ၢ်က့ၤအဂီၢ်န့ၣ် ထဲတမံၤပဘၣ်ပာ်ဖှိၣ်ထီၣ်လိာ်ပသးလၢတၢ်အဲၣ်တၢ်ကွံနီၤ. တၢ်ဘျုး.